ဂီၤလၢကိးဂၤဒဲးလီၤ ဒီပုၢ်ဒီဝဲၢ် လၢ Facebook မ့ၢ်ဂ့ၤ လၢ YouTube မ့ၢ်ဂ့ၤ လၢဟီၣ်ခိၣ်ဒီဖျၢၣ် တဂီၤညါအံၤ ပကစးမၤလိကဒီးဝဲဒၣ်ကလူးသၢဂၤတၢ်ကစီၣ်လၢအမ့ၢ်ဝဲဒၣ်နီၣ်ဂံၢ် 6, ပမၤလိတ့ၢ်ဒၣ်ဖဲအပူၤဝဲၢ်တသီခံသီ နီၣ်ဂံၢ် 5 န့ၣ်န့ၣ် ဘၣ်ဃးလၢကစၢ်ယ့ၣ်ၡူးခရံာ် တူၢ်သံသးန့ၣ်န့ၣ် မုၣ်ကီၤလံၢ်ဒိးထံၣ်အီၤဖဲ က့ၤသ့စ့မနၤဖီကရၢၢ်ပူၤဖဲ တဲဝဲဒၣ်လၢနကဘၣ်သံလၢတၢ်သံအထူအယိာ်လီၤ. အဃိသတးန့ၣ် ပကစးမၤလိဒီးလၢနီၣ်ဂံၢ် 6 အဃိသတးန့ၣ် တချုးလၢပလဲၤလၢ ပတၢ်မၤလိဒံးဘၣ်ဆၢကတီၢ် ပကဃ့ဘါထုကဖၣ်. အိၣ်လၢမူခိၣ်ဘၣ်စီဆှံယွၤကစၢ်ဧၢ, စံးဘျုးစံးဖှိၣ်ဂ့ၤ နဘျုးနဖှိၣ်ဒိၣ်မးလီၤ. လၢနအဲၣ်ပှၤကွံပှၤ နဆိၣ်ဂ့ၤပှၤ နဟ့ၣ်ပှၤတၢ်မူ သးလီသးလီၤကလံၤလၢအဆှံ နပၢဆှၢပနီၢ်ခိက့ၤအီၤ ပသူၣ်ပသးခဲလၢာ်ခဲပျီဒီး နဂံၢ်ပှၤလၢပှၤမူအကျါအဃိ တၢ်ဘျုးဒိၣ်မးလီၤ. ဒီးပစံးဘျုးစံးဖှိၣ်ဂ့ၤ ပၢ်ကစၢ်ဘျုးဖှိၣ်ဒိၣ်မးလီၤ. ပၢ်ကစၢ်အိၣ်လၢမူခိၣ်မံၤဘၣ်ဒီးစံးထီၣ်ပတြၢၤမၤလၤကပီၤ စိၤစိၤဃၣ်ဃၣ်န့ၣ်တက့ၢ်. အဆိကမိၣ်ပၢ်ကစၢ်ကပျၢ်ကွၢ်ကပၤယတၢ်ဂံၢ်စၢ်ဘါစၢ် ပျၢ်ဝဲယတၢ်သရူးတၢ်မၢ် တၢ်ဒဲးတိၢ်တၢ်ဒဲးဘးခဲလၢာ်ခဲပျီလၢကယဲၢ် တၢ်လၢယမၤကမၣ်ဝဲလၢယခိၣ်ဃၢၤမ့ၢ်ဂ့ၤ မၤကမၣ်ပၢ်ကစၢ်ယွၤသးဘိမ့ၢ်ဂ့ၤန့ၣ်တက့ၢ်. မ်ပၢ်ကစၢ်ကဟ့ၣ်ယၤတၢ်သ့ၣ်ညါနၢ်ပၢၢ် တၢ်သူၣ်ဖးသးဖး တၢ်သူၣ်ဆးသးဆး ဒီးဟ့ၣ်ယၤသးမုၢ်စီဆှံစ့ၢ်ကီးလၢ တၢ်စံၣ်တဲၤတဲလီၤ နကလုၢ်နကထါန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒီးပှၤဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး ဟ့ၣ်လီၤဘၣ်သုဝဲသ့ၣ်သးတၢ်ဂံၢ်တၢ်ဘါ သးသဟီၣ်လၢအဂ့ၤ ဒီးတၢ်သ့ၣ်ညါနၢ်ပၢၢ် တၢ်သူၣ်ဖးသးဖး တၢ်သူၣ်ဆးသးဆး ဒီးဟ့ၣ်လီၤဘၣ်သုဝဲသ့ၣ်လၢသးမုၢ်စီဆှံ ဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ဒ်သိးကသ့ၣ်ညါက့ၤကျဲမုၢ်ကျဲတီ ကသ့ၣ်ညါက့ၤတၢ်မ့ၢ်တၢ်တီ ဒီးမ်ပၢ်ကစၢ်ကဘီးလိာ်ဃာ်လိာ်န့ၢ်သုဝဲသ့ၣ်ကျဲကိးဒံနီၢ်ဂၤဒဲးန့ၣ်တက့ၢ်. ပျၢ်ဘၣ်ပတၢ်သရူးတၢ်မၢ် တၢ်ဒဲးတိၢ်တၢ်ဒဲးဘးကိးဒံနီၢ်ဂၤဒဲးလၢ မုၢ်တဂီၤညါတက့ၢ်. လၢနဖိခွါကစၢ်ခရံာ်မံၤ ဃ့တၢ်လၢနၤလီၤ မူလီၤထူလီၤယိာ် ဘၣ်စီဆှံယွၤကစၢ်အိၣ်လၢမူခိၣ်ဧၢ, အၤမ့ၣ်. ခဲခါအံၤ ပကစးလဲၤဝဲဒၣ်ဒီးဝဲဒၣ်လၢ အဝဲတၢ်မၤလိနီၣ်ဂံၢ် 6, ဝံယၡါယၤအဆၢဒိၣ် 53 အဆၢဖိ 8 စံးဝဲဒၣ်, ဒီးလၢပှၤတစိၤတဃၣ်အကျါန့ၣ် မ့ၢ်မတၤကဆိကမိၣ်လၢအဒိးတၢ်ဒီၣ်တဲာ်ကွံာ်အီၤလၢကီၢ်မူလၢယပှၤဂီၢ်မုၢ်အတၢ်ကမၣ်အဃိလၢအဘၣ်ဆိၣ်အၢလၢအဝဲသ့ၣ်အလီၢ်န့ၣ်တဂၤလဲၣ်. ဝံယၡါယၤအဆၢဒိၣ် 53 ဆၢဖိ 8, ဒီးလၢအပှၤတစိၤတဃၣ်အကျါန့ၣ် မ့ၢ်မတၤကဆိကမိၣ်လၢအဒိးတၢ်ဒီၣ်တဲာ်ကွံာ်အီၤလၢကီၢ်မူလၢယပှၤဂီၢ်မုၢ်အတၢ်ကမၣ်အဃိ လၢအဘၣ်တၢ်ဆိၣ်အၢလၢအဝဲသ့ၣ်အလီၢ်န့ၣ်တဂၤလဲၣ်. အခီပညီန့ၣ်န့ၣ် ဖဲအံၤတဲဝဲ အခီပညီ ခရံာ်တၢ်သံတဘျီအံၤ မ့ၢ်တၢ်သံအထူအယိာ်လၢ မူထီၣ်က့ၤတသ့လၢၤဘၣ် လၢအဘၣ်တၢ်ဒီၣ်တဲာ်ကွံာ်အီၤလၢကီၢ်မူလၢမူခိၣ်ဘီမုၢ်အဃိ ခရံာ်အတၢ်ထုကဖၣ်စံးဝဲဒၣ်, လီခီလၢယကဘၣ်အီအံၤ ယတအီဘၣ်ဒီးလဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. အဝဲဒၣ်ဟဲဒ်သိးကသံလၢပှၤဟီၣ်ခိၣ်ဖိအဂီၢ်, အဝဲစံးတ့ၢ်ဝဲဒၣ် ပှၤကညီဖိခွါအံၤကဘၣ်အိၣ်လၢဟီၣ်ခိၣ်အသးကံၢ်ပူၤ ဒီးလၢသၢနံၤတနံၤန့ၣ်ကမူထီၣ်က့ၤဝဲလီၤ. သ့ၣ်ညါဝဲလၢကမူထီၣ်က့ၤဘၣ်ဆၣ် အဝဲမ့ၢ်ပှၤကညီတဂၤအဃိ လၢပှၤကညီအက့ၢ်အဂီၤအပူၤန့ၣ် မုၣ်ကီၤလံၢ်ဒုးထံၣ်အီၤလၢတၢ်သံလၢအဝဲသံန့ၣ်မ့ၢ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘး, မ့ၢ်တၢ်သံအထူအယိာ်အဃိ မူထီၣ်က့ၤတသ့ဘၣ်ဒီး ဒ်ဖိတဂၤလၢအအိၣ်ဒီးပှၤကညီအက့ၢ်အဂီၤအသိးန့ၣ် အဝဲထံၣ်တၢ်ဒ်ပှၤကညီတၢ်ထံၣ်အသိးလီၤ. လၢတၢ်န့ၣ်အဃိ လၢတၢ်ထုကဖၣ်အပူၤကတိၤထီၣ်ဖျဲးဝဲလၢလီခီအံၤ တအဲၣ်ဒိးအီဝဲဘၣ်လီၤ. ဘၣ်ဆၣ်အဝဲမၤနၢၤမုၣ်ကီၤလံၢ်ဖဲစံးဝဲ, ဘၣ်ဆၣ်တမ့ၢ်ဖဲဒၣ်ယသးဘၣ်, မ့ၢ်ဖဲဒၣ်နသးလီၤ. ဝံယၡါယၤဆၢဒိၣ် 53 ဆၢဖိ 8 န့ၣ် ဖီခိၣ်မုၣ်ကီၤန့ၣ်တဲအခီပညီယဲလဲၣ်, ကစၢ်ယ့ၣ်ၡူးခရံာ်ဟဲလီၤန့ၣ်န့ၣ် ဖဲအဝဲကဘၣ်သံဝဲဆၢကတီၢ် ဖဲပမၤလိဖဲနီၣ်ဂံၢ် 5 န့ၣ်န့ၣ် မုၣ်ကီၤလံၢ်ဒိးနဲၣ်အီၤဖဲက့ၤသစ့မနၤဖီကရၢၢ်ပူၤလၢ အဝဲကဘၣ်သံတၢ်သံအထူအယိာ်လီၤ. ခီဖျိသးလၢ ယွၤအဖိခွါန့ၣ် ဟံးန့ၢ်ဒၣ်ပှၤကညီအက့ၢ်အဂီၤအဃိသတးဒီး အဝဲဟံးန့ၢ်ဒၣ်ပှၤကညီအက့ၢ်အဂီၤအဃိသတးန့ၣ်န့ၣ် အဝဲထံၣ်တၢ်ဒ်သိးနၤယၤပဝဲပှၤတၢ်ဒဲးဘးဖိအသိးလီၤ. အဃိသတးန့ၣ်န့ၣ် အဝဲသ့ၣ်ညါဝဲဒၣ်ခီလၢ အဝဲကဘၣ်ဟဲတူၢ်သံသးလၢပှၤဟီၣ်ခိၣ်ဖိလၢပှၤတၢ်ဒဲးဘးဖိအဂီၢ်န့ၣ် အဝဲကဘၣ်သံသၢသီဘျီန့ၣ် အဝဲကဘၣ်ဂဲၤဆၢသမူထီၣ်က့ၤ အသ့ၣ်ညါဝဲ. ဘၣ်ဆၣ်သနာ်က့ ခီဖျိသးလၢအဝဲဟံးန့ၢ်ဝဲဒၣ်ပှၤတၢ်ဒဲးဘးအက့ၢ်အဂီၤအဃိသတးန့ၣ် အဝဲထံၣ်တၢ်ဒ်သိးနၤယၤပဝဲသ့ၣ်သတးဒီး မုၣ်ကီၤလံၢ်ဒိးထံၣ်အီၤလၢအဝဲကဘၣ်သံလၢပှၤဟီၣ်ခိၣ်ဖိအဂီၢ်, ပှၤဟီၣ်ခိၣ်ဖိတမ့ၢ်တဂၤဘၣ်. ပှၤဟီၣ်ခိၣ်ဖိန့ၣ် အိၣ်ဒၣ်ဒီဒူၣ်ဒီထၢအဃိသတးန့ၣ် အဝဲကဘၣ်သံလၢပှၤဟီၣ်ခိၣ်ဖိအဂီၢ်န့ၣ်န့ၣ် မ့ၢ်ဝဲဒၣ်တၢ်သံအထူအယိာ်လၢအမူထီၣ်က့ၤဝဲဒၣ်တသ့ဘၣ်န့ၣ်လီၤ. အဝဲ လၢတၢ်ဂ့ၢ်ဝဲန့ၣ်အဃိ အဝဲထံၣ်တၢ်ဒ်န့ၣ်အဃိသတးန့ၣ်န့ၣ် အဝဲတဲဝဲဒၣ်လၢလီခီလၢယကဘၣ်အီအံၤလဲၤပူၤကွံာ်ယၤ မ့ၢ်သ့ဒီးလဲၤပူၤကွံာ်ယၤတက့ၢ်. အဝဲဃ့ဘါထုကဖၣ်ဒၣ်ဒ်န့ၣ်လီၤ. ဒီးဘၣ်ဆၣ်သနာ်က့ အဝဲမၤနၢၤမုၣ်ကီၤလံၢ် တမ့ၢ်ဒၣ်ဖဲယသး ဖဲဒၣ်နသးလီၤပၢ်ဧၢ. အဃိသတးန့ၣ်န့ၣ် ဖဲယၡါယၤဆၢဒိၣ် 53 ဆၢဖိ 6 အကတၢၢ်သဒ့န့ၣ်စံးဝဲဒၣ်, ယွၤပာ်ပတၢ်အၢတၢ်သီခဲလၢာ်လၢအလိၤလီၤ. ဖဲအဆၢဖိ 8 စံးဝဲဒၣ်, မ့ၢ်မတၤကဆိကမိၣ်လၢအဒိးဘၣ်တၢ်ဒီၣ်တဲာ်ကွံာ်အီၤလၢကီၢ်မူလၢယပှၤဂီၢ်မုၢ်တဖၣ်အဃိ, လၢယပှၤဂီၢ်မုၢ်အတၢ်ကမၣ်အဃိ လၢအဘၣ်ဆိၣ်အၢလၢအဝဲသ့ၣ်အလီၢ်န့ၣ်တဂၤလဲၣ်. ဖဲအံၤ ဖျါဝဲဒၣ်ရှဲမးလၢခရံာ်သံလၢပလီၢ်လၢတၢ်သံအထူအယိာ်လၢပကဘၣ်သံန့ၣ်လီၤ. အဃိသတးန့ၣ်န့ၣ် ဝံယၡါယၤ ဆၢဒိၣ် 53 ဆၢဖိ 6 ကတၢၢ် 1 န့ၣ် ယွၤပာ်တၢ်အၢတၢ်သီခဲလၢာ်လၢအလိၤ ဒီပုၢ်ဝဲၢ်သးဘိခဲလၢာ်. နၤယၤန့ၣ် ပမ့ၢ်ပှၤတၢ်ဒဲးဘးဖိ ပမ့ၢ်ပှၤအၢပှၤသီ ကယဲၢ်မ့ၢ်တၢ်ကမၣ်လၢပမၤသ့ၣ်တဖၣ်န့ၣ်န့ၣ် ကစၢ်ယွၤပာ်ထီၣ်ဝဲဒၣ်တၢ်အၢတၢ်သီခဲလၢာ်လၢအလိၤဒီး တူၢ်တၢ်လၢပဝဲသ့ၣ်ပတၢ်ဒဲးဘးအဂီၢ်လီၤ. အဃိသတးန့ၣ်န့ၣ် ကစၢ်ခရံာ်ဘၣ်ဟဲတူၢ်သံသးအံၤန့ၣ်န့ၣ် မ့ၢ်ဒၣ်တၢ်သံအထူအယိာ်လီၤ. မ့ၢ်လီၤတံၢ်လီၤဆဲးလီၤ. သနာ်က့သုကဘၣ်နၢ်ပၢၢ်အီၤလီၤတံၢ်လီၤဆဲးလီၤ. တၢ်သံအထူအယိာ်ဝဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်မ့ၢ်တဟဲတူၢ်သံသးလၢနၤယၤပဝဲသ့ၣ်အဂီၢ် တၢ်လၢတၢ်သံအထူအယိာ်ဘၣ်န့ၣ်န့ၣ် နၤယၤပဝဲခီဖျိသးလၢပဟဲလီၤစၢၤလၢတၢ်ဒဲးဘး ဒီးပအီၣ်ဘၣ်တၢ်သ့ၣ်သၣ်အဃိသတးန့ၣ် ပကဘၣ်သံဒၣ်လၢတၢ်သံအထူအယိာ်န့ၣ်လီၤ. ခီဖျိသးလၢပကဘၣ်သံလၢတၢ်သံအထူအယိာ်အဃိသတးဒီး ကစၢ်ယွၤန့ၣ် တအဲၣ်ဒိးဒၣ်လၢပဘၣ်သံလၢတၢ်သံအထူအယိာ်ဘၣ်အဃိသတးဒီး ကစၢ်ယွၤန့ၣ်န့ၣ် ပျၢ်လီၤဝဲအဖိခွါကစၢ်ယ့ၣ်ၡူးခရံာ် ဟဲလီၤတူၢ်သံသးလၢပဂီၢ်ဒီး ပာ်တၢ်ကမၣ်သ့ၣ်တဖၣ်ခဲလၢာ်လၢအလိၤလီၤ. ဒီးအဝဲခီဖျိသးလၢအဝဲအိၣ်ဒီးယွၤအက့ၢ်အဂီၤဒီး ပှၤတၢ်ဒဲးဘးဖိအက့ၢ်အဂီၤဟံးန့ၢ်ဝဲအဃိသတးန့ၣ်န့ၣ် အဝဲမၤနၢၤဝဲတၢ်သံဒီးဝဲ တူၢ်သံသးလၢပဝဲသ့ၣ်အဂီၢ်တၢ်သံအထူအယိာ်လီၤန့ၣ် လၢသၢသီတီၢ်ဝဲန့ၣ်န့ၣ် ယွၤဒုးဂဲၤဆၢသမူထီၣ်က့ၤအီၤန့ၣ်လီၤ. ပဘၣ်သ့ၣ်ညါဖဲန့ၣ်လီၤ. ကဲ ဖဲအံၤန့ၣ်န့ၣ်န့ၣ် တဲဝဲဒၣ် အဝဲအံၤမ့ၢ်ယွၤအတၢ်ကူၣ်သ့လၢအဒိၣ်ဝဲအါဝဲလၢအအိၣ်ဖျါလၢအတၢ်အိၣ်ဖှိၣ်န့ၣ်မ့ၢ်ပဝဲတဖၣ်လီၤ. အဝဲန့ၣ်မ့ၢ်ယွၤအတၢ်ကူၣ်သ့ဒီးယွၤအတၢ်တိာ်ပာ်လၢအအိၣ်ဖျါဝဲဒၣ်သ့ၣ်တဖၣ်လီၤ. ယွၤအတၢ်ကူၣ်သ့လၢအဒိၣ်ဝဲအါဝဲလၢအအိၣ်ဖျါလၢတၢ်အိၣ်ဖှိၣ်အဃိ, တၢ်အိၣ်ဖှိၣ်န့ၣ်မ့ၢ်ပှၤကညီကိးဂၤကစူၢ်က့ၤနာ်က့ၤတၢ်န့ၣ်လီၤ. ကစၢ်ယွၤအတၢ်ကူၣ်သ့ ကစၢ်ယွၤအတၢ်တိာ်ကျဲၤ ကစၢ်ယွၤအတၢ်ဖံးတၢ်မၤဝဲအံၤန့ၣ်န့ၣ် ဒ်သိးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကဃုသ့ၣ်ညါဒီးကနၢ်ပၢၢ်ဝဲဒီး ကစူၢ်က့ၤနာ်က့ၤဝဲဒၣ်ကစၢ်ယ့ၣ်ၡူးခရံာ်အဂီၢ်န့ၣ်န့ၣ် ယွၤန့ၣ်န့ၣ် အိၣ်ဒၣ်ဒီးအတၢ်ကူၣ်သ့ဖဲန့ၣ်လီၤ. ပမ့ၢ်က့ၤကွၢ်ကဒါဖဲအ့းဖ့းစူး အ့းဖ့းစူးအဆၢဒိၣ် 3 အဆၢဖိ 11 န့ၣ်စံးဝဲ, ဒ်တၢ်တိာ်ပာ်အစိၤစိၤအဃၣ်ဃၣ်လၢအတိာ်ပာ်မၤဝဲလၢကစၢ်ခရံာ်အပူၤအသိး, အခီပညီယွၤအတၢ်တိာ်ပာ်လၢခရံာ်ကဟဲတူၢ်သံအသးန့ၣ် အိၣ်တ့ၢ်ဝဲဒၣ်လၢခရံာ်, တချုးလၢခရံာ်တ့လီၤဒံးဘၣ်ဟီၣ်ခိၣ်န့ၣ် ဘၣ်ဟီၣ်ခိၣ်န့ၣ်လီၤ. ဘၣ်ဆၣ်မ့ၢ်လၢယွၤတဆီတလဲအသးဘၣ်အဃိ ထံၣ်ဝဲဒၣ်လၢတၢ်ဟးဂီၤကအိၣ်, သနာ်က့အဝဲတဆိတ့ၢ်အတၢ်ကူၣ်ဘၣ်အခိၣ်တလိၤ အဝဲဒၣ်ကျဲၤပာ်စၢၤဝဲတၢ်အုၣ်က့ၤခီၣ်က့ၤအကျဲခီဖျိယွၤလၢအတ့လီၤတၢ်လၢတဂၤလၢခရံာ်အပူၤန့ၣ်လီၤ. ယွၤတ့လီၤတၢ်လၢခရံာ်အပူၤ ကစၢ်ယွၤယတဲပတ့ဘၣ်ဝံၤလံလၢ တၢ်မၤလိလၢအပူၤဝဲသ့ၣ်တဖၣ်န့ၣ်န့ၣ်, ကစၢ်ယွၤန့ၣ်န့ၣ် ကတ့လီၤဟီၣ်ခိၣ်အဂီၢ် ကတ့လီၤတၢ်အဂီၢ်န့ၣ် တၢ်ကကဲထီၣ်သးယါ တၢ်ကမၤသးယါ ယွၤန့ၣ်ထံၣ်ကၠိဘၣ်ဝဲ, ဘၣ်ဆၣ်သနာ်က့ခီဖျိလၢအဝဲဆိကမိၣ်ပာ်ဝဲဝံၤလံ ထံၣ်ကၠိဘၣ်ဝံၤလံန့ၣ် တၢ်မၤလၢကမၤဝဲခါန့ၣ်န့ၣ် ကဘၣ်တြီဆၢကဘၣ်မၤယါလဲၣ်န့ၣ်န့ၣ် အဝဲန့ၣ် လၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် မ့ၢ်လီၤဘၣ်တၢ်ကီတၢ်ခဲတၢ်နးတၢ်ဖှီၣ်န့ၣ်န့ၣ် အဝဲန့ၣ်န့ၣ် ခရံာ်န့ၣ် ကတူၢ်သံသးလၢအဂီၢ်လီၤ. 1 ယိၤဟၣ်ဆၢဒိၣ် 5 ဆၢဖိ 11, 12, တၢ်မူအိၣ်ဝဲလၢဖိခွါအပူၤ, ပှၤလၢအအိၣ်ဒီးဖိခွါန့ၣ် အိၣ်ဒီးတၢ်မူ, ဒီးပှၤလၢတအိၣ်ဘၣ်ဒီးဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, အဝဲန့ၣ်မ့ၢ်တၢ်သးခုကစီၣ်လၢနၤယၤပဝဲသ့ၣ်တဖၣ်အဂီၢ်လီၤလၢ ပဝဲဒၣ်ပှၤခရံာ်ဖိသ့ၣ်တဖၣ်အံၤန့ၣ်န့ၣ် ပကဘၣ်သ့ၣ်ညါလီၤ. 1 ယိၤဟၣ်ဆၢဒိၣ် 15 အဆၢဖိ 10, sorry, 1 ယိၤဟၣ်အဆၢဒိၣ် 5 အဆၢဖိ 11, အဆၢဖိ 11 ဒီး 12, ပဘၣ်သ့ၣ်ညါ တၢ်မူအိၣ်လၢဖိခွါအပူၤ, ဖိခွါမတၤတဂၤလီၤ. ဖိခွါန့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်, ပှၤလၢအအိၣ်ဒီးဖိခွါန့ၣ် အိၣ်ဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ပှၤလၢသန့ၤသးလၢကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် ကအိၣ်ဒီးတၢ်မူအထူအယိာ်, ပှၤလၢတအိၣ်ဘၣ်ဒီးဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူအထူအယိာ်ဘၣ်. ပှၤလၢတသန့ၤသးလၢကစၢ်ယ့ၣ်ၡူးခရံာ်ဘၣ်န့ၣ်န့ၣ် မုၢ်နံၤခံကတၢၢ်န့ၣ် တၢ်မူအထူအယိာ်လၢကဘၣ်န့ၢ်ဒၣ်န့ၣ်န့ၣ် တန့ၢ်ဘၣ်ဝဲဒၣ်စ့ၢ်ကီးဘၣ်န့ၣ်လီၤ. အဝဲအံၤမ့ၢ်တၢ်သးခုကစီၣ်လၢနီၢ်သးတကပၤ ပဘၣ်သ့ၣ်ညါဒီပုၢ်ဝဲၢ်သးဘိ, အဝဲန့ၣ်န့ၣ် တမ့ၢ်တၢ်သးခုကစီၣ်လၢနီၢ်ခိဘၣ်, မ့ၢ်တၢ်သးခုကစီၣ်လၢနီၢ်သးတကပၤလၢ ပကဘၣ်န့ၢ်ဘၣ်တၢ်မူအထူအယိာ်န့ၣ်လီၤ. လၢနီၢ်ခိတခီန့ၣ် ယွၤထံၣ်ဝဲဒၣ်လၢ ပှၤကညီန့ၣ်စးထီၣ်သံလံသတးဒီး နီၢ်တခီန့ၣ်န့ၣ် ပှၤကညီန့ၣ်န့ၣ် ယွၤထံၣ်ဒၣ်လၢကဘၣ်သံလံ. ဖဲနီၢ်အံၣ်အုအီၣ်ဘၣ်ဒၣ်သ့ၣ်သၣ်အဆၢကတီၢ်န့ၣ်န့ၣ် နီၢ်အံၣ်အုန့ၣ်ကဘၣ်သံလံ. ဖဲန့ၣ်န့ၣ် နီၢ်အံၣ်အုန့ၣ်တသံဘၣ်. ဘၣ်မနုၤအဃိသတးလဲၣ် ကစၢ်ခရံာ်အၢၣ်လီၤဝဲဒၣ်လၢ ကတူၢ်သံသးလၢအဝဲအဂီၢ် လၢပှၤတၢ်ဒဲးဘးဖိအဂီၢ်ဒီး ကပှ့ၤက့ၤဝဲဒၣ်ပတၢ်ဒဲးဘးအဃိသတးဒီး ဖဲန့ၣ် နီၢ်အံၣ်အုန့ၣ် တသံဘၣ်ဝဲဒၣ်ဘၣ်န့ၣ်လီၤ. အဝဲန့ၣ်ပဘၣ်သ့ၣ်ညါလီၤ. လၢဟီၣ်ခိၣ်အခီၣ်ထံးလံၤလံၤအဃိသတးဒီး တဲဝဲဒၣ် တသံတဘျီဃီဘၣ်, ယွၤထံၣ်ဘၣ်လၢပှၤကညီလိၣ်ဘၣ်တၢ်မၤစၢၤလၢနီၢ်ခိတခီ ဒ်သိးကမူဒီး ကအိၣ်ဒီးတၢ်ခွဲးတၢ်ယာ်လၢကပီၢ်ယၢ်လီၤက့ၤအသးအဂီၢ်လီၤ. စးထီၣ်မ့ၢ်လၢနီၢ်အံၣ်အုအီၣ်ဘၣ်ဝဲဒၣ်သ့ၣ်သၣ်ဝံၤဘျီန့ၣ်န့ၣ် ကဘၣ်သံတသံဘၣ်, ကစၢ်ယွၤန့ၣ်န့ၣ် တၢ်တီၢ်ကျဲၤအိၣ်ဝဲဒၣ်လၢ ကစၢ်ခရံာ်လၢအတ့လီၤဟီၣ်ခိၣ်မူခိၣ်ဟီၣ်ခိၣ်လၢအအိၣ်လၢထံလၢသီတဂၤလံၤလံၤအံၤန့ၣ်န့ၣ် အတၢ်တီၢ်ကျဲၤအိၣ်လၢကဘၣ်မၤစၢၤဝဲဒၣ် ကဘၣ်တူၢ်သံဝဲအသးလၢပှၤတၢ်ဒဲးဘးဖိသ့ၣ်တဖၣ်အဂီၢ်လီၤ. အဃိသတးန့ၣ် နၤယၤဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပဝဲပမ့ၢ်ပှၤတၢ်ဒဲးဘးဖိလီၤ. ကစၢ်ယ့ၣ်ၡူးခရံာ်အဲၣ်ဒိးလၢပကပီၢ်ယၢ်လီၤက့ၤပသးဒီး ပကဟဲက့ၤဆူအအိၣ်လီၤ. ပှၤတဂၤလၢ်လၢ်လၢမ့ၢ်ပီၢ်ယၢ်လီၤက့ၤသးဒီး မ့ၢ်ဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်န့ၣ် မ့ၢ်ကီးပှၤလၢအအိၣ်ဒီးဖိခွါန့ၣ်န့ၣ် ကအိၣ်ဒီးတၢ်မူလီၤ. ပှၤလၢတအိၣ်ဒီးဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်. အဃိသတးဒီပုၢ်ဝဲၢ်သးဘိခဲလၢာ်လၢ ဟီၣ်ခိၣ်ဒီဖျၢၣ်သ့ၣ်သုဧၢ, သုမ့ၢ်လီၤကီတၢ်မူအထူအယိာ်လၢမ့ၢ်ဝဲဒၣ်မူခိၣ်ဘီမုၢ်န့ၣ်န့ၣ် သုကဘၣ်ဃုထံၣ်န့ၢ်က့ၤတၢ်မ့ၢ်တၢ်တီဒီး သုကဘၣ်အိၣ်ဒီးဖိခွါ သုကဘၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢအအဲၣ်ပှၤဒီးတူၢ်သံသးလၢပဂီၢ်ဒီး ဘၣ်တၢ်ပျၢ်ထီလၢထူၣ်စုညါအလိၤတဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၤလိနီၣ်ဂံၢ် 6 န့ၣ်လီၤ. ဒီးတၢ်ဆၢကတီၢ်မ့ၢ်အိၣ်န့ၣ် ပကစးလဲၤဒၣ်လၢနီၣ်ဂံၢ် 7 ဒီးလၢဆူညါန့ၣ်လီၤ. ခဲခါအံၤန့ၣ် ပကပာ်ကတၢၢ်ဆိ တၢ်မၤလိနီၣ်ဂံၢ် 6 န့ၣ်ဖဲလီၤ. မ်ယွၤလၢအမူဝဲတဂၤကဆိၣ်ဂ့ၤဆိၣ်ဝါဘၣ်က့ၤ ဒီပုၢ်ဝဲၢ်သးဘိကိးဒံနီၢ်ဂၤဒဲးလၢဟီၣ်ခိၣ်ဒီဖျၢၣ်လၢဒိကနၣ်တၢ်ကစီၣ်သ့ၣ်တဖၣ်န့ၣ်တက့ၢ်. တၢ်ဘျုးလီၤ.